တၢ်ကစီၣ်အဂီၢ် ပကဖးဒိကနၣ်သကိးလံာ်စီဆှံခံတီၤန့ၣ်လီၤ. တၢတတီၤန့ၣ်ဖျါဝဲဒၣ်ဖဲ လံာ်ဝံယၡါယၤအဆၢဒိၣ် 40 အဆၢဖိ 31, လံာ်ဝံယၡါယၤအဆၢဒိၣ် 40 အဆၢဖိ 31. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ခံတီၤတတီၤန့ၣ် ကတိၤဒိအဆၢဒိၣ် 3 အဆၢဖိ 5 ဒီး 6, ကတိၤဒိအဆၢဒိၣ် 3 အဆၢဖိ 5 ဒီး 6. သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလီၤနကျဲလီၤ. သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပကနၢ်ဟူဘၣ်ယွၤအကလုၢ်ကထါစီဆှံတၢ်မ့ၢ်တၢ်တီန့ၣ်လီၤ. ပှၤလၢအကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပပၢ်သရၣ်ဒိၣ်မၤပှဲၤကၠံန့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ်ဆူအဝဲအစုပူၤလၢာ်လၢာ်ဆ့ဆ့န့ၣ်လီၤ. စံးဘျုးကစၢ်ယွၤအဘျုးဖးဒိၣ်မး လၢသးဒီဖျၢၣ်ညါန့ၣ်လီၤ. ဖဲ 2024 နံၣ်အကတၢၢ်, 25 နံၣ် ကဟဲတုၤဝဲဆၢကတီၢ်န့ၣ်, ယနီၢ်ကစၢ်ဒၣ်ယဲ ယအိၣ်ဒီးတၢ်ဂံၢ်တၢ်ဘါ, ယအိၣ်ဒီးတၢ်သူၣ်ဆူၣ်သးဆူၣ်လၢ တၢ်လၢယအဲၣ်ဒိးမၤဝံၤအီၤသ့ၣ်တဖၣ်, ယအဲၣ်ဒိးမၤအီၤသ့ၣ်တဖၣ် အိၣ်ဒီးတၢ်မုၢ်လၢ်လၢပှဲၤလီၤ. ဒီးယမၤအဂ့ၤကတၢၢ်အီၤလီၤ. ဒ်ယအိၣ်ဒီးတၢ်သ့ၣ်ညါ, ဒ်ယအိၣ်ဒီးတၢ်ဂံၢ်တၢ်ဘါ, ဒ်ယအိၣ်ဒီးတၢ်တိာ်အသိး, ယမၤတၢ်အဂ့ၤကတၢၢ်လၢယဂီၢ် လၢယကျိာ်ကျဲဘၣ်ဆၣ်ဒီး, လၢတၢ်တဆိကမိၣ်အပူၤလၢစှၤသီန့ၣ် ယသ့ၣ်ညါဘၣ်လၢ တၢ်ဖံးတၢ်မၤလၢယတိာ်ပာ်ဝဲအံၤန့ၣ် ဟးဂီၤဝဲဒၣ်, ဒီးတၢ်ဖံးတၢ်မၤလၢယဘၣ်မၤအီၤန့ၣ် အိၣ်ဒီးတၢ်ကီတၢ်ခဲ, ဒီးယအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ် ဘၣ်ဆၣ်ဒီး ဖဲယသ့ၣ်ညါဘၣ်လၢတၢ်မၤလၢယဘၣ်မၤဝဲအံၤန့ၣ် ဒီးလဲၤလၢကျဲလၢအဂၤတဘိအဃိဒီးန့ၣ် အိၣ်ဒီး ပတဲလဲၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ်ဟဲနုာ်လီၤဝဲဒၣ်, ဒီးတၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ် လၢတၢ်တဆိကမိၣ်အပူၤန့ၣ် ကျဲန့ၣ်ဖျါဒ်သိးကးတံာ်ဃာ်ဝဲ, အနီၢ်နီၢ်န့ၣ် ယကွၢ်က့ၤန့ၣ် တမ့ၢ်လၢကျဲန့ၣ်ဟဲပံးဝဲဒၣ်, ကျဲန့ၣ်ဟါမၢ်ဝဲဒၣ်, ဒ်သိးပလဲၤတၢ်လၢမၢမုၢ်ခိၣ်ဒီးကျဲတအိၣ်ဒၣ်အသိးန့ၣ်လီၤ. လၢ desert တဘျီဃီန့ၣ် ယဘၣ်ဆၢမၤတၢ်မနုၤလဲၣ်. လၢပှၤဂၤအမဲာ်ညါဒ်န့ၣ် ဒ်မ့ၢ်ဝဲဒၣ် ပှၤမၤယွၤတဂၤအသိးဒ်န့ၣ် ယထိၣ်ဆူၣ်လီၤယသး, ဒ်သိးပှၤအိၣ်ဒီးတၢ်ဂံၢ်တၢ်ဘါ, အိၣ်ဒီး တဲလဲၣ်တၢ်သ့တၢ်ဘၣ်, အိၣ်ဒ်သိးဒီး ပှၤနာ်နံၤအကသ့အဂီၢ်န့ၣ် ယပာ်မၤယသးဘၣ်ဆၣ်ဒီး လၢသးအတၢ်လီၢ်ပီၢ်န့ၣ်ဒိၣ်ဝဲဒၣ်. တဘျီဃီန့ၣ် ယလဲၤဆူညါအဂီၢ်န့ၣ် တၢ်ဂံၢ်တၢ်ဘါတအိၣ်လၢၤ. ယဟးဆိကမိၣ်တၢ် တသီတသီတနၤတနၤ မံတနံၤ, ဒီးမံလၢ မံနံၤတဘီဘီတနံၤတဘီဘီ, ဒီးယတၢ်ဆိကမိၣ်သ့ၣ်တဖၣ်ဆှၢယၤတုၤဒၣ်လဲာ်န့ၣ် ယနၢ်ပၢၢ်အါထီၣ်လၢပှၤတနီၤနီၤဆိကမိၣ်ဝဲဒၣ်လၢ suicidal thought, ပှၤအဲၣ်ဒိးမၤသံလီၤပှၤသး. ဘၣ်ဆၣ်ဒီးယတကဲထဲန့ၣ်ညါဘၣ်ဆၣ်ဒီး ပှၤဂၤမၤန့ၣ်ယမၤတန့ၢ်ဘၣ်. ပှၤဂၤမၤသ့ ဘၣ်မနုၤအဃိယမၤတသ့လဲၣ် တၢ်သံကွၢ်သ့ၣ်တဖၣ် ဟဲအိၣ်ထီၣ်ဝဲဒၣ်. ဒီးပှၤဂၤသ့ၣ်တဖၣ်ဘၣ်လီၢ်ဘၣ်စး ဘၣ်မနုၤအဃိယတၢ်ဖံးတၢ်မၤဝဲအံၤတဘၣ်လီၢ်ဘၣ်စးလဲၣ်. တဘျီဃီန့ၣ် ယအိၣ်ဒီးတၢ်သူၣ်ဟးဂီၤသးဟးဂီၤ, ဒီးယအိၣ်လၢယဒၢးညါပူၤ, ယအိၣ်လၢယ computer အမဲာ်ညါ, မုၢ်နၤနၤမုၢ်ဆါဆါ ယထီထီၣ်လၢတၢ်ချၢ ကအိၣ်လွံၢ်သီယဲၢ်သီ, ယမံဖဲန့ၣ် ဒီးယမါတဲယၤ, နတလဲၤနီတပူၤ, တနံၤညါအံၤနလဲၤဖဲလဲၣ်ဒ်လဲၣ် ဝဲလဲၤမံတၢ်မၤမံဝံၤတက့ၢ်. ယအိၣ်လၢဒၢးညါပူၤလီၤ. ဒီးယတဲ နအိၣ်လၢဒၢးညါအိၣ်တကဲလီၤလၢၤဘၣ်. ဒီးမ့ၢ်ဘၣ်တဲလၢအပူၤန့ၣ် အဝဲဟ့ၣ်ဃံးဘၣ်တဘီ, God timing, ကစၢ်ယွၤအဆၢကတီၢ်, ဒီးကစၢ်ယွၤအဆၢကတီၢ်န့ၣ် အဝဲတဲဝဲဒၣ် တဲလိာ်ကွဲယၤလီၤ. ကစၢ်ယွၤ အတၢ်ဆၢကတီၢ်န့ၣ်အိၣ်ဒီးတဂၤတဂၤတဒ်သိးဘၣ်. တနံၤညါအံၤ Donald Trump ကဲလီၤ ကီၢ်ခိၣ် လၢအနံၣ် 70 ဘျဲၣ် ဘၣ်ဆၣ်ဒီး Obama အခါန့ၣ် အိၣ်ဒၣ် 50 လီၤ. ဒီးတၢ်ဆၢကတီၢ်လၢတဂၤဒီးတဂၤအဂီၢ်န့ၣ် တဒ်န့ၣ် ဒီးတဒ်သိးသိးဘၣ်. ဒီး God timing ဒီးယဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်လၢယတၢ်လဲၤခီဖျိ တဘျီညါအံၤ ဒီးယကွၢ်က့ၤ ဘၣ်ဆၣ်ဒီးတၢ်လၢပှၤဃ့ယၤတၢ်မၤစၢၤသ့ၣ်တဖၣ် ဆၢကတီၢ်ဖဲန့ၣ် ပှၤဃ့ယၤလၢ phone တၢ်မၤစၢၤ တၢ်မၤလၢယဘၣ်မၤစၢၤအီၤသ့ၣ်တဖၣ်ဒ်န့ၣ် ယထွါထီၣ်မး မ့ၢ်ဝံၤယမ့ၢ်ဟဲက့ၤလၢယဒၢးညါပူၤန့ၣ် အိၣ်ဒၣ် ယကၢ်ဒီဂၤညါလီၤ. လီၤပှီၢ်ဝဲဒၣ် ယသ့ၣ်ညါလီၤယသးဒိၣ်ကတၢၢ်လီၤ. ဖဲန့ၣ်ဆၢကတီၢ်န့ၣ် တၢ်သးဝံၣ်တယုၢ်ခံယုၢ် လၢယကနၣ်အီၤဒီးယဟံးန့ၢ်တၢ်ဂံၢ်တၢ်ဘါ အဃိဒီး တနံၤညါအံၤတၢ်ကစီၣ် ဒီးယတၢ်အုၣ်သးလၢတချုးမၤလိကစၢ်ကလုၢ်ကထါန့ၣ် ယအဲၣ်ဒိးနၢ်ဟူသကိး ဒီးယဆဲးစ့ၢ်ကီးလၢပကမျၢၢ်သ့ၣ်တဖၣ်စ့ၢ်ကီး ပကနၢ်ဟူသကိးတၢ်သးဝံၣ်တယုၢ်လၢအမ့ၢ်ဝဲဒၣ် God will make a way ကဘၣ်တၢ်သးဝံၣ်န့ၢ်ပှၤလၢဖိမုၣ် သရၣ်မုၣ်ဆၢဆၢအဒိၣ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်သးဝံၣ်အဝဲအံၤန့ၣ် ဘၣ်တၢ်ကွဲးအီၤလၢ John Bunn ဒီးမ့ၢ်ဝဲဒၣ်ပှၤသးဝံၣ်တၢ်စဲးနီတဂၤ, ပှၤကွဲးတၢ်စဲးနီတဂၤ, ဒီးမ့ၢ်ဝဲဒၣ်စ့ၢ်ကီးပှၤမၤယွၤအတၢ်မၤတဂၤ လၢဘီမုၢ်ဒီးတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ဖဲအဝဲကွဲးဝဲဒၣ်တၢ်သးဝံၣ်ဆၢကတီၢ် ဖဲ 1987 နံၣ်န့ၣ် အဝဲသ့ၣ်ဒူၣ်ဖိထၢဖိဘၣ်လဲၤခီဖျိဝဲဒၣ်တၢ်ကီတၢ်ခဲ လီၤဆီအတၢ်အပုၢ်ပိာ်မုၣ်အဖိခွါဖိလၢ car accident ပူၤန့ၣ် စူးကွံာ်ဘၣ်အသးအဆၢကတီၢ်န့ၣ် အဝဲကွဲးဝဲဒၣ်တၢ်သးဝံၣ်အဝဲအံၤ ဒီးတၢ်သးဝံၣ်အဝဲအံၤန့ၣ် ယသ့ၣ်ညါလၢပူၤကွံာ်အနံၣ် 30 ဖဲယထီၣ်ကၠိဆၢကတီၢ် ဖဲ Philippines န့ၣ် John Bunn သ့ၣ်တဖၣ်န့ၣ် ဟဲသးဝံၣ်တၢ်တဘျီဃီဒီး ဝဲပဝဲစ့ၢ်ကီး ပလဲၤကနၣ်ဘၣ်တၢ်အကျါန့ၣ် တၢ်လၢအဝဲသးဝံၣ်တၢ်န့ၣ် God is good all the time ဝံၤလီၢ်ခံန့ၣ် တၢ်သးဝံၣ်ဝဲသ့ၣ်တဖၣ်န့ၣ် ပာ်ဝဲဒၣ်န့ၣ်လီၤ. ဒီးကစၢ်ယွၤန့ၣ်ဂ့ၤဝဲဒီးကိးဆၢကိးကတီၢ်ဒဲးဘၣ်ဆၣ်ဒီး အဝဲအတၢ်လဲၤခီဖျိအဝဲအံၤအဖီခိၣ်န့ၣ် အဝဲတူၢ်ဘၣ်ဝဲဒၣ် ဒ်သိးကဟ့ၣ်ဂံၢ်ဘါဝဲဒၣ်ဟံၣ်ဖိဃီဖိလၢအဝဲသ့ၣ်အတၢ်ကွၢ်ဆၢၣ်မဲာ် တဘျီညါအံၤအဂီၢ်န့ၣ် အဝဲကွဲးဝဲဒၣ် ကစၢ်ယွၤကမၤတၢ်ဒီးလါ ဒိးသန့ၤသးဖဲ ဝံယၡါယၤအဆၢဒိၣ် 43 အဆၢဖိ 19 န့ၣ်လီၤ. ကွၢ်ကွၢ်, ယမၤတၢ်အသီတမံၤလီၤ. ခဲကနံၣ်အံၤ ကမၢထီၣ်လီၤ. သုတသ့ၣ်ညါဘၣ်. မ့ၢ်မး ယကပာ်ကျဲလၢပှၢ်မုၢ်ကနၢဒီးထံကျိတဖၣ်လၢမံၤခိၣ်သိၣ်လၣ်လီၤ. တနံၤညါအံၤ တၢ်သးဝံၣ်ဝဲန့ၣ် ဒိးသန့ၤလီၤဝဲဒၣ်လၢဖဲန့ၣ်အဖီခိၣ်, ဒီးယကွၢ်က့ၤပှၤမၤယွၤအတၢ်မၤလဲၤသူၣ်လဲၤသး, ဘၣ်ဆၣ်ဒီးဒူၣ်ဖိထၢဖိဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ အဃိဒီးတၢ်ကီတၢ်ခဲန့ၣ် လၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်, တၢ်တဘၣ်လီၢ်ဘၣ်စး, တၢ်ကိၢ်တၢ်ဂီၤ, တၢ်လီၤသးအုး, ဒီးတၢ်မဲာ်ထံမဲာ်နိသ့ၣ်တဖၣ်န့ၣ် ပမ့ၢ်လဲၤဒၣ်ဒီးကစၢ်ယွၤဘၣ်ဆၣ်ဒီး ပကွၢ်ဆၢၣ်မဲာ်သ့န့ၣ် ယနၢ်ပၢၢ်ဝဲဒၣ်. အဃိဒီးန့ၣ် ယဲစ့ၢ်ကီးန့ၣ် ယဖးက့ၤလံာ်စီဆှံ ဒီးယဟံးန့ၢ်စ့ၢ်ကီးလံာ်စီဆှံအသီတတီၤလၢတၢ်ဂံၢ်တၢ်ဘါလၢယဂီၢ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဖဲယဆံးဆံးခါ ယဖံသိၣ်လိယၤ လံာ်စီဆှံအဆိကတၢၢ်အကျါတခါလီၤ. အဝဲတဲဝဲဒၣ်ဒ်အံၤလီၤ. လံာ်တၢ်ကတိၤဒိ ဆၢဒိၣ် 3 အဆၢဖိ 5 ဒီး 6 လီၤ. သန့ၤနသးလၢယွၤ, လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. အဃိဒီးမုၢ်ဂီၤနၣ်ရံၣ်တၢ်ကစီၣ်န့ၣ် ကမ့ၢ်ဝဲဒၣ် ပှၤဒ်သိးယၤ တၢ်လဲၤခီဖျိဘၣ်ဝဲတၢ်ကီတၢ်ခဲ, လဲၤခီဖျိဘၣ်ဝဲတၢ်တဘၣ်လီၢ်ဘၣ်စး, အိၣ်ဒီးတၢ်ကိၢ်တၢ်ဂီၤ, တၢ်မံမီၢ်သ့ၣ်တဖၣ်လီၤမၢ်, ဆူမဲာ်ညါကျဲသ့ၣ်တဖၣ်လၢကအိၣ်ဖဲလၢတသ့ၣ်ညါဘၣ်သ့ၣ်တဖၣ်အဂီၢ်, လီၤဆီဒၣ်တၢ် ပှၤလၢတၢ်မုၢ်လၢ်လၢာ်ဝဲလၢခါဆူညါအဂီၢ်, ပှၤလၢတအဲၣ်ဒိးအိၣ်မူခါဆူညါအဂီၢ်သ့ၣ်တဖၣ်, ယနီၢ်ကစၢ်ဒၣ်ယဟံးန့ၢ်တၢ်ဂံၢ်တၢ်ဘါအသိး, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် လၢယတၢ်လဲၤခီဖျိအပူၤန့ၣ်လီၤ. အဃိဒီးတၢ်ဂ့ၢ်ခိၣ်ဝဲဒၣ်သၢဘီန့ၣ်လီၤ. တၢတဘီဒ်ဒီးန့ၣ် တၢ်လၢယဟ့ၣ်တဃာ်န့ၣ်မ့ၢ်ဝဲဒၣ် Know God and know His leading. သ့ၣ်ညါယွၤဒီးသ့ၣ်ညါတူၢ်လိာ်ယွၤအတၢ်ဆှၢတၢ်ဒွး. တနံၤညါအံၤ လံာ်တၢ်ကတိၤဒိ အဆၢဒိၣ် 3 အဆၢဖိ 6 န့ၣ်တဲဝဲဒၣ်ဒ်အံၤလီၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. လံာ်ထါစံးထီၣ်ပတြၢၤ ယူၢ် 100 အဆၢဖိ 3 တဲဝဲဒၣ်ဒ်အံၤလီၤ. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်, ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. တၢ်သ့ၣ်ညါယွၤအကါဒိၣ်လီၤ. တနံၤညါအံၤ မၤပှဲၤပကံန့ၣ် တသ့ၣ်ညါယွၤအဃိ တၢ်ကီတၢ်ခဲအိၣ်အဝဲန့ၣ်ဧါ. တနံၤညါအံၤ Don Moen ပှၤကွဲးတၢ်သးဝံၣ်လၢ God will make a way. အါတက့ၢ်တၢ်လၢအဝဲတၢ်သးဝံၣ်ကျါအမံၤဒိၣ်ကတၢၢ်န့ၣ် God is good all the time. အဝဲသ့ၣ်ညါယွၤ, ဘၣ်ဆၣ်ဒီးတၢ်ကီတၢ်ခဲအိၣ်ဝဲလီၤ. မၤပှဲၤကံတမ့ၢ်တၢ်နီတမံၤဘၣ်. တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အဝဲအံၤ တမ့ၢ်တၢ်နီတမံၤဘၣ်. အဝဲအံၤန့ၣ် မ့ၢ်ဝဲဒၣ် part of life. အဃိဒီးန့ၣ် ယတူၢ်လိာ်အီၤ, ဘၣ်ဆၣ်ဒီးတၢ်လၢယဘၣ်သ့ၣ်ညါန့ၣ် ယဘၣ်မၤလီၤတံၢ်က့ၢ် တၢ်သ့ၣ်ညါယွၤန့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 3 အဆၢဖိ 5 န့ၣ်, တနံၤညါအံၤ ကဲထီၣ်ဝဲဒၣ်တၢ်အတၢ်တၢ်လၢယတၢ်အိၣ်မူအဂီၢ်လီၤ. တဲဝဲဒၣ်ဒ်အံၤလီၤ. သန့ၤနသးလၢယွၤလၢနသးဒီဖျၢၣ်ညါ, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. တနံၤညါအံၤ ပအိၣ်ဒီးပတၢ်လဲၤခီဖျိ, ပအိၣ်ဒီးပတၢ်မၤလိမၤဒိး, ပအိၣ်ဒီးတၢ်သ့ၣ်ညါနၢ်ပၢၢ်, ပအိၣ်ဒီးဟီၣ်ခိၣ်အတၢ်သ့ၣ်ညါသ့ၣ်တဖၣ်န့ၣ် တဘျီတခီၣ်န့ၣ် ပပာ်ဂံၢ်ပာ်ဘါအီၤ, ယနီၢ်ကစၢ်ဒၣ်ယဲစ့ၢ်ကီး မ့ၢ်တ့ၢ်ဝဲဒ်န့ၣ်လီၤ. ယပာ်ဂံၢ်ပာ်ဘါ, ယမ့ၢ်မၤဝဲအံၤန့ၣ် မ့မ့ၢ်ဒ်အံၤန့ၣ် ကဝံၤဝဲလၢအသီဝဲအံၤလီၤ. ပဒွးအီၤလၢပခိၣ်နူာ်, အသီဝဲအံၤန့ၣ် ယကမၤဒ်အံၤ ယကမၤဒ်န့ၣ် ဒီးဆၢကတီၢ်မ့ၢ်တုၤဖဲအံၤန့ၣ် ကဝံၤဝဲအံၤ, မ့ၢ်ဝံၤန့ၣ် ယကလဲၤဆူညါဒ်အံၤ, ဟီၣ်ခိၣ်အတၢ်သ့ၣ်ညါ ဟီၣ်ခိၣ်အတၢ်ထိၣ်တၢ်ဒွး, ယနီၢ်ကစၢ်ဒၣ်ယဲ ယပာ်ဂံၢ်ပာ်ဘါလီၤယသးလၢ ယမၤအီၤသ့ ဘၣ်ဆၣ်ဒီးလံာ်စီဆှံဒုးနၢ်ပၢၢ်အါထီၣ်ယၤ လၢလံာ်တၢ်ကတိၤဒိ ဆၢဒိၣ် 3 ဆၢဖိ 5 န့ၣ်, ပတၢ်သန့ၤပသးလၢကစၢ်ယွၤန့ၣ် ဒိၣ်န့ၢ်ဂ့ၤန့ၢ်ဒံး ပသန့ၤပသးလၢပတၢ်ဂံၢ်တၢ်ဘါဒီးပတၢ်လဲၤခီဖျိလီၤ. အဂ့ၢ်ဒ်အံၤ, ပတၢ်လဲၤခီဖျိဒီးပတၢ်ဂံၢ်တၢ်ဘါန့ၣ် အိၣ်ဒီး limitations အဝဲန့ၣ်အဃိဒီးန့ၣ် ယနီၢ်ကစၢ်ဒၣ်ယဲ ယအဲၣ်ဒိးဟ့ၣ်ဂံၢ်ဘါက့ၤစ့ၢ်ကီး ပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကိၢ်တၢ်ဂီၤ, တၢ်အတၢ်တၢ်, တၢ်သးဟးဂီၤသ့ၣ်တဖၣ်ဧၢ, ပကသ့ၣ်ညါ, ဒီးပကသ့ၣ်ညါဒီးသ့ၣ်ညါဒီးသ့ၣ်နီၣ်ကစၢ်ယွၤ, ဒီးကစၢ်ယွၤန့ၣ်ဆှၢပှၤတုၤခဲကနံၣ်အံၤလီၤန့ၣ် မ့ၢ်ဝဲဒၣ် တၢ်ဂ့ၢ်အခီၣ်ထံးတဘီန့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ယပာ်လီၤယသးဒီးယဟ့ၣ်ဂံၢ်ဘါယသး, ယမၤလီၤတံၢ်က့ၤ trust God, စူၢ်က့ၤနာ်က့ၤယွၤလီၤတံၢ်လီၤဆဲး, စူၢ်က့ၤနာ်က့ၤယွၤလီၤတံၢ်လီၤဆဲး. 2 ကရံၣ်သူး ဆၢဒိၣ် 5 ဆၢဖိ 7 န့ၣ် စီၤပီလူးနီၢ်ကစၢ်ဒၣ်ဝဲတဲဝဲဒၣ်ဒ်အံၤလီၤ. အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်, တမ့ၢ်ဘၣ်လၢ ထံၣ်ဘၣ်တၢ်ဘၣ်. For we walk by faith, not by sight. တမ့ၢ်လၢပထံၣ်အီၤမးဘၣ်. ဒီးတနံၤညါအံၤ ယန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါတခါလၢ ပူၤတဂၤအဝဲကတိၤဝဲဒၣ် Live by faith, not by facts. တနံၤညါအံၤ ပဘၣ်အိၣ်မူလၢတၢ်စူၢ်တၢ်နာ်, ပတဘၣ်အိၣ်မူလၢ facts, F A C T S, facts, တၢ်ဂ့ၢ်တၢ်ကျိၤသ့ၣ်တဖၣ်အဖီခိၣ်ဘၣ်. တနံၤညါအံၤ ပတၢ်လဲၤခီဖျိသ့ၣ်တဖၣ်န့ၣ် ဒုးဆူၣ်ထီၣ်ပတၢ်မ့ၢ်တၢ်, ဒုးထိၣ်ထီၣ်ပတၢ်မ့ၢ်တၢ်. အဃိဒီးန့ၣ် တနံၤညါအံၤ ပှၤကဲထီၣ်ဝဲဒၣ်မနုၤမနုၤန့ၣ် လၢလီၢ်ခံန့ၣ် အဝဲအတၢ်မ့ၢ်တၢ် အတၢ်လဲၤခီဖျိ အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အိၣ်ဝဲဒၣ်အဖီခိၣ်လီၤ. ဘၣ်ဆၣ်ဒီးတၢ်သ့ၣ်တဖၣ်န့ၣ် ဒ်သိးနကအိၣ်မူခါဆူညါအဂီၢ်န့ၣ် တမ့ၢ်တၢ်လၢတၢ်ပှဲၤဘၣ်. တၢ်လၢအလိၣ်အဒိၣ်ကတၢၢ်န့ၣ် မ့ၢ်ဝဲဒၣ် facts တမ့ၢ်ဘၣ် faith လီၤ. ဘၣ်ဆၣ်ဒီးဟီၣ်ခိၣ်ဖိန့ၣ် လိၣ်ဝဲဒၣ် facts, တၢ်ဂ့ၢ်တၢ်ကျိၤန့ၣ် ပဘၣ်သ့ၣ်ညါအီၤ, အဝဲအံၤ evidence အိၣ်ဧါ. ခဲအံၤပတၢ်ကွဲးသ့ၣ်တဖၣ်စ့ၢ်ကီးန့ၣ် ပဃုဝဲဒၣ် evidence, အဝဲအံၤ evidence အိၣ်ဧါ, originalities အိၣ်ဧါ, တၢ်သ့ၣ်တဖၣ်န့ၣ် ပဘၣ်ဃုအီၤလီၤ. ဘၣ်ဆၣ်ဒီး တနံၤညါအံၤ တၢ်သ့ၣ်တဖၣ်န့ၣ် တမ့ၢ်အကါဒိၣ်တမ့ၢ်ဘၣ်. တၢ်လၢအကါဒိၣ်အဝဲအံၤသ့ၣ်တဖၣ်န့ၣ် ဒ်ဟီၣ်ခိၣ်ဖိအကျိၤကွာ်ဝဲအသိး, ဒ်ဟီၣ်ခိၣ်အန့ဆၢၣ်အိၣ်ဝဲအသိး, တၢ်သ့ၣ်တဖၣ်န့ၣ် အကါဒိၣ်ဝဲ လၢ facts တခါဘၣ်တခါလၢပဘၣ်သ့ၣ်ညါအီၤဒီးပဘၣ်မၤဘၣ်လီၤဘၣ်စးအီၤ. ဘၣ်ဆၣ်ဒီး ဒ်ပှၤခရံာ်ဖိတဂၤအသိး, ဒ်သိးကအိၣ်မူဝဲဒၣ် အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်ဘၣ်လီၤဘၣ်စး, ဒ်သိးကအိၣ်မူခါဆူညါအဂီၢ်န့ၣ်, တၢ်လၢအလိၣ်ဝဲနီၢ်နီၢ်န့ၣ် မ့ၢ်ဝဲဒၣ် faith န့ၣ်လီၤ. ယဖးက့ၤလံာ်မၤကူး အဆၢဒိၣ် 4 အဆၢဖိ 35 တုၤလၢ 41 န့ၣ်, ယဖးအီၤဒီးယန့ၢ်ဂံၢ်န့ၢ်ဘါလီၤ. ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အဝဲသ့ၣ်ခီဆူဘၣ်ခီဒီးအိၣ်လၢထံဖီခိၣ်အဆၢကတီၢ်န့ၣ်, ကလံၤမုၢ်ဟဲလီၤဝဲဒၣ်လီၤ. တနံၤညါအံၤ အပျဲၢ်အဘီၣ်ဒီးကစၢ်ခရံာ်နီၢ်ကစၢ်ဒၣ်ဝဲ လဲၤတၢ်ဒ်သိးသိးလၢချံတဘ့ၣ်ဖီခိၣ် ဘၣ်ဆၣ်ဒီး တၢ်ကီတၢ်ခဲ ဟဲတုၤဝဲဒၣ်လီၤ. အဝဲအံၤန့ၣ် ယသ့ၣ်နီၣ်ထီၣ်က့ၤစီၤယိၤဘးအတၢ်အိၣ်မူဖဲအတံၤသကိးသၢဂၤအကျါန့ၣ် တဂၤတဲဝဲဒၣ်ဒ်အံၤလီၤ. မ့ၢ်နမၤကမၣ်ကစၢ်ယွၤအဃိ နဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအဝဲအံၤ တနံၤညါအံၤ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်တဘၣ်လီၤဘၣ်စးန့ၣ် ပှၤတဲဝဲဒၣ် အဝဲအံၤန့ၣ် နတမုာ်တနီၤအဃိ ကစၢ်ယွၤတီၢ်နၤ, ကစၢ်ယွၤဖျ့နၤ, တၢ် theology အဝဲအံၤမ့ၢ်ဟဲနုာ်လီၤန့ၣ် ယမၤကမၣ်တၢ်မနုၤလဲၣ်, ပသးမ့ၢ်ဆံးဝဲ, မ့ၢ်ဆံးလီၤ ဆံးလီၤ ဆံးလီၤ, တုၤဒၣ်လဲာ်န့ၣ် နဂံၢ်နဘါန့ၣ်လၢာ်ဝဲဒၣ် တုၤဒၣ်လဲာ် နအိၣ်မူခါဆူညါအဂီၢ် တၢ်ဂံၢ်တၢ်ဘါတအိၣ်လၢၤဘၣ်. ထဲန့ၣ်ညါသ့, ယနီၢ်ကစၢ်ဒၣ်ဝဲစ့ၢ်ကီး ယလဲၤခီဖျိဘၣ်, ဘၣ်ဆၣ်ဒီးယန့ၢ်ဂံၢ်န့ၢ်ဘါဒ်အံၤလီၤ. ပျဲၢ်ဘီၣ်သ့ၣ်တဖၣ် တနံၤညါအံၤ တမ့ၢ်လဲၤတၢ်လၢပှၤအဂၤဘၣ်, လဲၤတၢ်ဒီးကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လဲာ်န့ၣ်, တၢ်သံန့ၣ်အိၣ်ဘူးဒီးအဝဲသ့ၣ်, တၢ်သံန့ၣ်အိၣ်ဘူးဒီးအဝဲသ့ၣ်. ဘၣ်ဆၣ်ဒီးတနံၤညါအံၤ ပသ့ၣ်ညါဘၣ်လီၤ. အဝဲသ့ၣ်အိၣ်ဒီး facts, တၢ်လီၢ်ဝဲအံၤန့ၣ် ပသ့ၣ်ညါ ကလံၤမုၢ်မ့ၢ်လီၤန့ၣ် ဘၣ်မၤမနုၤလဲၣ်န့ၣ် အဝဲသ့ၣ်သ့ၣ်ညါဝဲခဲလၢာ်ခဲဆ့လီၤ. ဘၣ်ဆၣ်ဒီးအဝဲသ့ၣ်ခီတုၤလၢကဘီဝဲအံၤ ချံဝဲအံၤပှဲၤဒီးထံ အဆၢကတီၢ်မးန့ၣ် အဝဲသ့ၣ်လဲၤဆူကစၢ်ခရံာ်အအိၣ်ဒီး ကိးပၢၤထီၣ်ဝဲဒၣ် ကစၢ်ခရံာ် ဂဲၤဆၢထၢၣ် နအဲၣ်ဒိးလၢပကသံဧါ. ဆၢကတီၢ်မးန့ၣ် ကစၢ်ခရံာ်န့ၣ် ဒီးအဝဲသ့ၣ်န့ၣ်မၤလီၤပှီၢ် မၤစၢၤဝဲဒၣ်န့ၣ်လီၤ. ဖဲန့ၣ်န့ၣ် ဖဲလံာ်မၤကူး အဆၢဒိၣ် 4 အဆၢဖိ 37 လၢ 38 န့ၣ် တဲဝဲဒ်အံၤလီၤ. ဒီးကလံၤတပျုာ်တပျီၤထီၣ်ဖးဒိၣ်, ဒီးလပီတဖၣ်ဟဲနုာ်ဆူကဘီပူၤတုၤအကပှဲၤတ့ၢ်ကဘီပူၤလီၤ. ဒီးအဝဲသ့ၣ်မံလၢခိၣ်တခၢၣ်အလိၤလၢကဘီအခံ, ဒီးအဝဲသ့ၣ်ထိၣ်ဂဲၤအီၤဒီးစံးဘၣ်အီၤ, သရၣ်ဧၢ, ပကဟးဂီၤန့ၣ်မ့ၢ် နတဘၣ်ဘၣ်လၢတၢ်နီတမံၤဘၣ်ဧါ. အဝဲသ့ၣ်လဲၤသံကွၢ် ကစၢ်ခရံာ်ဧၢ, မၤစၢၤပှၤ, ပကဟးဂီၤလီၤ. ဖဲန့ၣ်ကစၢ်ခရံာ်တဲဝဲဒၣ်, ပှၤနာ်တၢ်စၢ်သ့ၣ်ဧၢ, သုတၢ်နာ်အိၣ်ဖဲလဲၣ်. ပတၢ်လဲၤခီဖျိတဘျီတခီၣ်မၤစၢၤပှၤတသ့ဘၣ်. တနံၤညါအံၤ ပှၤခရံာ်ဖိအါဒၣ်တက့ၢ်, ပအဲၣ်ဝဲဒၣ်လံာ်စီဆှံတဆၢလၢအမ့ၢ်ဝဲဒၣ်ထါစံးထီၣ်ပတြၢၤ 23, ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကလီၤယၤလၢအီၣ်ဆၣ်အလီၢ်လါဟ့အပူၤ, ဆှၢယၤလၢထံဂၢၢ်အနံၤလီၤ. အဃိဒီးပှၤလၢအမ့ၢ်ဝဲဒၣ်ကစၢ်ယွၤ မ့ၢ်ဝဲဒၣ်အကစၢ်, ဒီးအဝဲသ့ၣ်မ့ၢ်ဝဲဒၣ်ကစၢ်ယွၤအဖိ, ကစၢ်ယွၤအဖိလံၤန့ၣ်, တၢ်လၢတၢ်ပှဲၤလီၤ. ပှၤခရံာ်ဖိသ့ကၢ်လီၤ. ယနီၢ်ကစၢ်ဒၣ်ယဲ ယသ့အဲၣ်အီၤဒီးလံာ်စီဆှံ အဆၢဒိၣ် 23 ဆၢဖိ 1 တုၤလၢ 2 န့ၣ်, ဘၣ်ဆၣ်ဒီးလံာ်စီဆှံလၢထါစံးထီၣ်ပတြၢၤ 23 န့ၣ် တကတၢၢ်ဖဲဒၣ်ဖဲအဆၢဒိၣ် 1 ဒီး 2 ဘၣ်. လဲၤဆူညါလီၤ. မ့မ့ၢ်လၢတၢ်သံကစၢၢ်ကစၢၢ် ဘူးတၢ်လဲၣ်န့ၣ် အဲၣ်ဒိးတဲဝဲဒၣ်ဒ်အံၤလီၤ. တၢ်ကီတၢ်ခဲ, တၢ်နးတၢ်ဖှီၣ် တၢ်ကွၢ်ဆၢၣ်မဲာ်ဝဲန့ၣ်, ဘူးကသံ တၢ်ဆၢကတီၢ်သ့ၣ်တဖၣ်န့ၣ် ဟဲတုၤဝဲသ့သတုၤကလာ်လီၤ. တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ဟဲတုၤဝဲသ့သတုၤကလာ်လီၤ. ဘၣ်ဆၣ်ဒီး ဘၣ်ဘၣ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ. အဝဲန့ၣ်အဃိဒီး ယနီၢ်ကစၢ်ဒၣ်ယဟ့ၣ်ဘါလီၤယသးလၢမ့ၢ်ဝဲဒၣ် နဘၣ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ဒ်လဲၣ်ဂ့ၤဒ်လဲၣ် တဘၣ်ကွၢ်လၢ facts, နမၤတၢ်အဝဲအံၤန့ၣ် နတိာ်ပာ်လၢကဝံၤဝဲဒၣ်လၢအဝဲအံၤ, ဘၣ်ဆၣ်တဝံၤလၢၤဘၣ်, လီၤတံၢ်လီၤဆဲးလီၤ, ကဲထီၣ်တသ့လၢၤဘၣ်. ပှၤဂၤမၤန့ၢ်နမၤတန့ၢ်, လီၤမဲာ်ဆှးထဲလဲၣ်, နမ့ၢ်မတၤလဲၣ်, ပှၤသူနၤဘၣ်ကသ့လၢၤဧါ, နတၢ်မ့ၢ်တၢ်န့ၣ်မ့ၢ်တၢ်ကလီကလီလံ. ဘၣ်သ့ၣ်သ့ၣ်နကဆိကမိၣ်ဒ်န့ၣ်, ဘၣ်ဆၣ်ဒီးတၢ်ဂံၢ်တၢ်ဘါ, ကစၢ်ယွၤတထံၣ်နၤဒ်န့ၣ်ဘၣ်. ကစၢ်ယွၤပာ်လုၢ်ပာ်ပှ့ၤနၤလီၤ. တၢ်လၢအကါဒိၣ်ကတၢၢ်န့ၣ် နဘၣ်မၤလီၤတံၢ်က့ၤ တၢ်စူၢ်တၢ်နာ်လၢကစၢ်ယွၤ, ဒီးကစၢ်ယွၤအဆၢကတီၢ်ကအိၣ်ဝဲဒၣ်လၢနဂီၢ်, ဘၣ်သ့ၣ်သ့ၣ်တမ့ၢ်ဒ်သိးပှၤဂၤဘၣ်န့ၣ် နဘၣ်တူၢ်လိာ်ဒီး နဘၣ်နာ်န့ၣ်လီၤ. အဃိဒီးယနီၢ်ကစၢ်ဒၣ်ယဲ, ယဟံၣ်ဘါအသိး ယအဲၣ်ဒိးတဲဒ်အံၤလီၤ. မ်ပကမၤလီၤတံၢ်က့ၤတၢ်စူၢ်တၢ်နာ်, တမ့ၢ်ထဲပတၢ်လဲၤခီဖျိဒီးပတၢ်ကူၣ်ဘၣ်ကူၣ်သ့အဖီခိၣ်ဘၣ်, not by facts, by faith. It is very essential. တၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် မ့ၢ်ကတဲဝံၤလံ, တၢ်တခါန့ၣ် မ့ၢ်ဝဲဒၣ် believe, တနံၤအံၤ know and trust and then တၢ်ကတိၤအကတၢၢ်တဘီန့ၣ် မ့ၢ်ဝဲဒၣ် hope in God, မုၢ်လၢ်တၢ်လၢယွၤ. တနံၤညါအံၤ လံာ်ဝံယၡါယၤအဆၢဒိၣ် 40 အဆၢဖိ 31, တမ့ၢ်လံာ်စီဆှံအဆၢအသီလၢပဂီၢ် ပနၢ်ဟူတနဲၣ်နဲၣ်လီၤ. ဘၣ်ဆၣ်ဒီးအဝဲအံၤန့ၣ် အလီၢ်အိၣ်ဝဲဒၣ်လၢပဘၣ်မၤလိဒီးသ့ၣ်နီၣ်ထီၣ်က့ၤအီၤလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူၢ်ထီၣ်အဒံးဆ့ဒံး လံာ်အိၣ်တြၤအိၣ်အသိး, ကဃ့ၢ်ဝဲဒီးတၢ်တဘှံးဘၣ်သးဘၣ်, ကလဲၤတၢ်ဒီးတၢ်တဘှံးလီၤတီၤဘၣ်လီၤ. အဝဲအံၤနမ့ၢ်ဆိကမိၣ်လၢနီၢ်ခိတကပၤဒုးန့ၣ် မ့ၢ်ဝဲတသ့လ့ၤတက့ၢ်ဘၣ်. မ့ၢ်ဝဲတသ့လ့ၤတက့ၢ်ဘၣ်. ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်လၢနီၢ်ခိတကပၤ, မ့ၢ်တနာ်ဃ့ၢ်ကွၢ်. လၢညါခါန့ၣ် ယကၠိဖိစရဲန့ၣ် အဝဲသ့ၣ်န့ၣ်ဃ့ၢ်တၢ်ကျါန့ၣ် ပှၤစဲးနီၤဖိအိၣ်တဂၤ, ယဲယကွၢ်ယသဘောကျ, ပှၤဃဲၤဃဲၤဖိဒီးအဝဲမ့ၢ်ဃ့ၢ်န့ၣ် န့ၢ်ဝဲတၢ တနံၤညါအံၤ ကၠိမၤဝဲဒၣ်တၢ်လိာ်ကွဲတဘျီညါအံၤ အဝဲဃ့ၢ်ဝဲတန့ၢ်နီၤ, ယကွၢ်, အ့ နမၤသးလဲၣ် ဆိကမိၣ်နကန့ၢ်တၢ, အမၤတန့ၢ်လၢၤဘၣ် လီၤဘှံးနီၤ ကပၢၤကနိယွၤ. သးသမူအတၢ်လဲၤကျဲ သးသမူအတၢ်ဃ့ၢ်ကျဲန့ၣ်ဘၣ်, ပမ့ၢ်ဃ့ၢ်လၢနီၢ်ခိတကပၤ ဒ်သိးပှၤဃ့ၢ်တၢ်ဖိန့ၣ် လီၤဘှံးလီၤတီၤန့ၣ်အိၣ်ဝဲလီၤ. ဘၣ်ဆၣ်ဒီးတနံၤညါအံၤ လံာ်စီဆှံတဲဝဲဒၣ်ဒ်အံၤလီၤ. ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ် လၢပှၤလၢအမုၢ်လၢ်တၢ်လၢယွၤ, အဲၣ်ဒိးတဲဝဲဒၣ်လၢတနံၤညါအံၤ လၢတၢ်မုၢ်လၢ်လၢကစၢ်ယွၤ, လၢနီၢ်သးတကပၤ လၢသးတကပၤ ဘၣ်သ့ၣ်သ့ၣ် physical န့ၣ် ကအိၣ်ဒီးတၢ်ဂံၢ်စၢ်ဘါစၢ်, တၢ်လီၤဘှံးလီၤတီၤဘၣ်ဆၣ်ဒီး spiritually, emotionally န့ၣ် နကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လီၤ. တနံၤညါအံၤ ယဖိဒိၣ်ဖိခံဂၤဟဲတုၤလၢယအိၣ်ဒီး ယဟးဆှဲးအဝဲသ့ၣ်, ဒီးအဝဲသ့ၣ်ဒိးဝဲကါတမုာ်ဘၣ်, ဒိးဝဲကါ ဆံဆဲးမနီၤတဲဝဲ လီၤဘှံးလီၤတီၤ အဲၣ်ဒိးခိၣ်မူၣ်, အအိၣ်ဒ်သိးပတလဲၤလၢၤဘၣ် ပကဟဲက့ၤလီၤ. အခိၣ်မူၣ်ဘျါဆၢဆ့လီၤ, အဘျါလံ. ဒီး မ့ၢ်ဘၣ်လဲၤတၢ်တဘျီဖးယံာ်ကံဘၣ်, တၢ်လၢအဝဲသ့ၣ်အဲၣ်ဒိးလဲၤဝဲဒၣ် zoo န့ၣ် နလဲၤဆှၢအီၤမနုၤမတၤန့ၣ်, အဝဲဒ်သိးပတနုာ်လီၤ zoo လၢၤဘၣ် ပက့ၤ zoo ဆံးလီၤ. တမ့ၢ်ဘၣ်, သုတဲသုလီၤဘှံးလံဘၣ်, အဲၣ်တလီၤဘှံးဧါ. နမ့ၢ်ကဲနတဲနခိၣ်မူၣ်ဆိ အတမုာ်ဘၣ်. တနံၤညါအံၤန့ၣ် နီၢ်ခိန့ၣ်ဘၣ်သ့ၣ်န့ၣ် ခိၣ်ကမူၣ်ဖဲန့ၣ် တၢ်ဂံၢ်တၢ်ဘါကစရၣ်ဖဲန့ၣ် ဘၣ်ဆၣ်ဒီး လၢသးတကပၤ သးအတဟီၣ်တကပၤ သးအတဟီၣ်တကပၤန့ၣ် ဟဲဆူၣ်ထီၣ်ဝဲဒၣ်အသိး, တနံၤညါအံၤ ယနီၢ်ကစၢ်ဒၣ်ယဲစ့ၢ်ကီး ယဟံးန့ၢ်တၢ်ဂံၢ်တၢ်ဘါဒီး ယကွၢ်ဆၢၣ်မဲာ်ဝဲဒၣ် ယတၢ်ကွၢ်ဆၢၣ်မဲာ်တဘျီညါအံၤလၢတၢ်မုၢ်လၢ်ကစၢ်ယွၤ, တၢ်မုၢ်လၢ်လၢကစၢ်ယွၤအတၢ်မ့ၢ်တၢ်အပူၤအဃိဒီး, မ့တမ့ၢ်ဒီး မ့တမ့ၢ် ယအိၣ်ဒီးတၢ်ဂံၢ်တၢ်ဘါအလၢပှဲၤဘၣ်ဆၣ်, တၢ်ဂံၢ်တၢ်ဘါလၢအကြၢးဒီးယၤန့ၣ်အိၣ်ဝဲ, ယမၤအီၤသ့, ယအိၣ်ဒီးတၢ်ဂံၢ်တၢ်ဘါလၢအကြၢးဒီးယၤ အဃိဒီးန့ၣ် တၢ်ဂ့ၢ်သၢဘီတဘီလၢယအဲၣ်ဒိးဟ့ၣ်ဂံၢ်ဘါ လၢပှၤလၢအိၣ်ဒီးတၢ်သူၣ်ကၢ်သးလီ အိၣ်ဒီးတၢ်မုၢ်လၢ်တအိၣ်သ့ၣ်တဖၣ်အဂီၢ်န့ၣ်, ပမံနာ်ကစၢ်ယွၤ, ဒီးပမံသ့ၣ်ညါကစၢ်ယွၤလၢပတၢ်မ့ၢ်တၢ်ခဲလၢာ်ခဲဆ့အပူၤန့ၣ်, ပတၢ်မုၢ်လၢ်လၢကစၢ်ယွၤအဖီခိၣ်စ့ၢ်ကီး ကဟဲအိၣ်ထီၣ်ဝဲဒၣ်, ဒီးကဟဲဒိၣ်ထီၣ်ဝဲဒၣ်, ဒီးတနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢကအိၣ်ဒီးတၢ်ဂံၢ်တၢ်ဘါ လၢတသီဘၣ်တသီအဂီၢ် ဒ်ယလဲၤခီဖျိဘၣ်အသိး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ်လီၤ. အဃိဒီးတနံၤညါအံၤ လၢတၢ်ကတိၤလၢခံန့ၣ် အဲၣ်ဒိးတဲဒ်အံၤလီၤ. တၢ်သ့ၣ်ညါယွၤအကါဒိၣ်လီၤ. တနံၤညါအံၤ တၢ်စူၢ်က့ၤနာ်က့ၤကစၢ်ယွၤအကါဒိၣ်လီၤ. ဘၣ်ဆၣ်ဒီးတနံၤညါအံၤ တၢ်သ့ၣ်ညါမ့ၢ်တအိၣ်န့ၣ် ပကစူၢ်က့ၤနာ်က့ၤကစၢ်ယွၤတသ့ဘၣ်. ပမ့ၢ်တစူၢ်က့ၤနာ်က့ၤကစၢ်ယွၤန့ၣ် ပကမုၢ်လၢ်လၢကစၢ်ယွၤအဖီခိၣ်စ့ၢ်ကီးတသ့ဘၣ်အဃိဒီး မ်ပကသမံသမိးက့ၤ ပတၢ်သ့ၣ်ညါယွၤ, ပတၢ်စူၢ်က့ၤနာ်က့ၤယွၤ ဒီးပတၢ်မုၢ်လၢ်လၢကစၢ်ယွၤအဖီခိၣ်, ဒီးမ်ပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢပကမၤလီၤတံၢ်က့ၤ တၢ်သ့ၣ်ညါယွၤ, ဒီးတၢ်နာ်က့ၤယွၤ, ဒီးတၢ်မုၢ်လၢ်လၢယွၤန့ၣ် မ့ၢ်မုၢ်ဂီၤနၣ်ရံၣ် တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ယွၤကဟ့ၣ်ပှၤ တၢ်ဂံၢ်တၢ်ဘါ, ဒီးတၢ်စိတၢ်ကမီၤလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ.